အလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Daily News အတၢ်ကစီၣ်တခါ, တၢ်ကစီၣ်တခါန့ၣ်ဒီး Daily News ကွဲးလီၤဝဲဒၣ်ဘၣ်ဃးဒီး ယိၤသုးဖီၣ်သမူဝဲဒၣ် Cambodia အသုးခဲလၢာ် 18 ဂၤလၢတၢ်ဒုးအပူၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး Daily News ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ် กองทัพบก คุม 18 ทหารเขมร พร้อมอาวุธปืนครบมือ ระหว่างเข้ายึดพื้นที่ซำแต အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢယိၤသုးဖီၣ်ဝဲဒၣ် Cambodia အသုး 18 ဂၤ ဃုာ်ဒီးတၢ်စုကဝဲၤ ပှဲၤပှဲၤ တဲဝဲဒၣ်, ဖဲအသုဝဲသ့ၣ်တဖၣ်နုာ်လီၤရှဲဝဲဒၣ်တၢ်လီၢ် ကိးဝဲဒၣ် ซำแต အတၢ်လီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 29 နွံ 2025 ဖဲမုၢ်ဟါလီၤ 5 နၣ်ရံၣ် 37 ပနံး, ဖဲအံၤဆ့ၣ်နီၤဖးတၢ်ခါန့ၣ်ဒီး 6 နၣ်ရံၣ် 19 ပနံး, တအိၣ် 1 နၣ်ရံၣ်တဝာ်ဒံးဘၣ် တၢ်ကစီၣ်တခါန့ၣ် ဖီၣ်လီၤဝဲဒၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲ 29 သီ နွံ 2025 ယိၤခိသူခိၣ်အသုး ပှၤကတိၤတၢ်ပၢ မံၤလၢ พลตรี วินไทย สุวารี အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢသုးဟီၣ်ကဝီၤနီၣ်ဂံၢ်ခံ ပာ်ဖျါထီၣ်ဝဲဒၣ် လၢအသုဝဲသ့ၣ်တဖၣ်န့ၣ်ဒီး ဖီၣ်သမူန့ၢ်ဝဲဒၣ် Cambodia အသုးခဲလၢာ် 18 ဂၤ, တၢ်လီၢ်တၢ်ကျဲန့ၣ်ဒုးဖဲတၢ်ခးလီၤဝဲဒၣ်အသး တၢ်လီၢ်ပကိးလၢ ซำแต လၢ กันทรลักษณ์ ศรีสะเกษ အတၢ်ပၢ တဲဝဲဒၣ်လၢတၢ်ဆၢကတီၢ်ဖဲန့ၣ်အခါန့ၣ်ဒီး တၢ်ဒုးန့ၣ် ကဲထီၣ်ဝဲဒၣ်လၢခံခီခံကပၤလၢာ်အဘၢၣ်စၢၤ, Cambodia သနာ်က့သူဝဲဒၣ်တၢ်စုကဝဲၤလၢအဒိၣ်လၢအထီသ့ၣ်တဖၣ်ခးဃီၤဝဲဒၣ်လၢယိၤကီၢ်, ယိၤတကပၤသနာ်က့ တဲဝဲဒၣ်ခးဆၢလီၤဝဲဒၣ်အသး ခံခီခံကပၤလၢာ်, တၢ်ဒုးန့ၣ်ဆူၣ်ဒိၣ်မးအဆၢကတီၢ်ခါန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်လၢ พลตรี วินไทย สุวารี အဝဲပာ်ဖျါထီၣ်ကဒီးဝဲဒၣ်ကကးအံၤ တဲဝဲဒၣ်ဖဲတၢ်ဒုးအဆၢကတီၢ်ခါ, ဖဲတၢ်ဒုးဆူၣ်လီၤကယၤအဆၢကတီၢ်ခါန့ၣ်ဒီး တဲဝဲဒၣ်ဖဲန့ၣ်န့ၣ် ယိၤသုးန့ၣ်ဒီး အဝဲထီၣ်စဲဝဲဒၣ်တၢ်လီၢ်ကဝီၤတံၢ်ဃာ်ဝဲဒၣ် အဝဲတၢ်လီၢ်ကဝီၤဖဲန့ၣ် ကဝီၤတံၢ်ဃာ်ဝဲဒၣ်ဝံၤဘျီန့ၣ်ဒီး ထံၣ်ဘၣ်ဝဲဒၣ်လၢ Cambodia အသုးတနီၤ စံၣ်တချုးဘၣ်တဲဝဲဒၣ်, စံၣ်တချုးဘၣ် ခီဖျိလၢစံၣ်တချုးဘၣ်အဃိန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး အဝဲ တပာ်ဖျါထီၣ် ပကတဲတ့ၢ်မးလၢတၢ် လၢကထီဒါလၢကခးဆၢလၢကကဲထီၣ်တၢ်ဘၣ်ယိၣ်လၢယိၤသုးသ့ၣ်တဖၣ်အဂီၢ်စ့ၢ်ကီးဘၣ်တဲဝဲ, ယိၤတဲဝဲဒၣ်လၢ มีทหารกัมพูชาจำนวนหนึ่งยอมจำนนโดยไม่มีท่าที หรือลักษณะจะคุกคามฝ่ายไทย ယိၤသုးထံၣ်ဝဲဒၣ်လၢပှၤသ့ၣ်တဖၣ်အံၤ တကဲထီၣ် တၢ်ကီတၢ်ခဲတၢ်ဘၣ်ယိၣ်လၢယိၤသုးအဂီၢ်ဘၣ်. အဃိသတးန့ၣ် တဲဝဲဒၣ်လၢယိၤသုးသ့ၣ်တဖၣ်န့ၣ်ဒီး နုာ်လီၤဖီၣ်အသုဝဲသ့ၣ်တဖၣ် ဝံၤဘျီန့ၣ်ဒီး ဖျိးကွံာ်ဝဲဒၣ်တၢ်စုကဝဲၤ လၢအသုဝဲသ့ၣ်တဖၣ်ကၠီၤဃာ်ဝဲဒၣ်ခဲလၢာ်ခဲဆ့, မၤဝဲဒၣ်ဒ်သိးဒီးယိၤသုး ဖီၣ်ဝဲဒၣ်ဒုၣ်ဒါသ့ၣ်တဖၣ် အတၢ်ရဲၣ်တၢ်ကျဲၤအတီၤပတီၢ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢဖဲ အဝဲဖီၣ်ဃာ်ဝဲဒၣ် Cambodia သုး 18 ဂၤအံၤ အဆၢကတီၢ်ခါန့ၣ်ဒီး မၤဝဲဒၣ်ဒ်သိးဒီးပှၤဟီၣ်ခိၣ်ဖိ နီၢ်သုးသ့ၣ်တဖၣ် အတၢ်သိၣ်တၢ်သီအသိးလီၤ. မၤပိာ်ထွဲဝဲဒၣ်ဒ်သိးဒီးသုး အတၢ်နဲၣ်လီၤဃံးဃီၣ်ဒီၣ်လီၤ. တဲဝဲ 18 ဂၤအံၤန့ၣ် အလီၢ်အလၤန့ၣ် ယိၤကိးဝဲဒၣ်လၢ ร้อยตรี န့ၣ်တဂၤ, အလီၢ်အလၤဆူမဲာ်ညါန့ၣ် ကိးဝဲဒၣ် จ่าสิบโท န့ၣ်ခံဂၤ, ဝံၤဘျီအလီၢ်အလၤ สิบเอก န့ၣ် 12 ဂၤ, အလီၢ်အလၤ สิบโท န့ၣ်ခံဂၤ, ဒီး สิบตรี န့ၣ်တဂၤန့ၣ်လီၤ. ဒီးပှၤ 18 ဂၤအံၤအကျါန့ၣ်ဒီး တၢ်ကစီၣ်တဲဝဲဒၣ်လၢအဘၣ်ဒိတဂၤ, အဘၣ်ဒိတဂၤန့ၣ် สิบเอก အမံၤဝဲဒၣ်လၢအလီၢ်လၤ สิบเอก အမံၤလၢ မီရံထံ အအံၤတဂၤန့ၣ် အဘၣ်ဒိတဲဝဲဒၣ် ဘၣ်ဝဲဒၣ်ဒီးယိၤအကျိချံဖဲ ကိးဝဲဒၣ် สะโพกข้างขวา လၢအခံကိၢ်အဆွဲတကပၤ ဒီးအစုစ့ၣ်တဲဝဲဒၣ်. လၢတၢ်န့ၣ်အဃိန့ၣ်ဒီး ယိၤသုးဘၣ်ဆှၢအီၤလၢတၢ်ဆါဟံၣ် ဒ်သိးဒီးကဘၣ်လဲၤဖှဲးထုးထီၣ်က့ၤဝဲဒၣ်အကျိအက့အခီသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ် လၢတၢ်ဒုးပူၤန့ၣ်ဒီး Cambodia အသုးအကၠိၣ် အသံတ့ၢ်ဝဲဒၣ်ဖဲန့ၣ်ခံဂၤစ့ၢ်ကီးန့ၣ်လီၤ. ဒီးတၢ်ဒုးပူၤဒုးနၤခးယၤခးဒုးသံဒၣ်ဃီပှၤတဂၤဧၢ, ဝံၤဘျီန့ၣ်ဒီးအဝဲ ယိၤခိသုးပှၤကတိၤတၢ်ပၢစံးကဒီးဝဲဒၣ်ကကါအံၤ တဲဝဲဒၣ်လၢ Cambodia သုးခဲလၢာ် 18 ဂၤအံၤန့ၣ် အိၣ်ဝဲဒၣ်လၢသုးဟီၣ်ကဝီၤ ဝံၤတဒူၣ်ဒီး အိၣ်ဝဲဒၣ်လၢသုးဟီၣ်ကဝီၤနီၣ်ဂံၢ် 2 တၢ်အံးထွဲကွၢ်ထွဲအဖီလာ်တဲဝဲဒၣ်, ဒီးတၢ်အံးထွဲကွၢ်ထွဲအသုဝဲသ့ၣ်တဖၣ်န့ၣ် အခီပညီ အံးထွဲကွၢ်ထွဲဝဲဒၣ်မိၢ်မိၢ်နီၢ်နီၢ်လီၤမး တဲဝဲဒၣ်, ဟ့ၣ်ဝဲဒၣ်တၢ်ကူတၢ်ကၤ တၢ်အီၣ်တၢ်အီသ့ၣ်တဖၣ်, ဒီးထံဖိနိဖိ ဝံၤဘျီန့ၣ်ဒီး ဟ့ၣ်ဝဲဒၣ်တၢ်ကူစါယါဘျါ, ဒီးတၢ်လၢအလိၣ်အကြၢးသ့ၣ်တဖၣ် မၤဝဲဒၣ်ဒ်သိးဒီး ဟီၣ်ခိၣ်ဒီဖျၢၣ်သုးအတၢ်နဲၣ်လီၤအသိးတဲဝဲဒၣ်ကကါန့ၣ်, အခီပညီန့ၣ်ဒီး တမၤသံတမၤဆါတမၤဘၣ်ဒိ တမၤပယွဲတဒိတတီတ မၤဝဲဒၣ်နီတမံၤဘၣ်ဘၣ်, အံးထွဲကွၢ်ထွဲဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ကလဲၤကဒီးဝဲဒၣ်ဆူ သုးအတၢ်သိၣ်တၢ်သီဆူမဲာ်ညါ တပတီၢ်ဘၣ်တပတီၢ်န့ၣ်လီၤ. တဲဝဲဒၣ်မ့မ့ၢ်လၢပှၤလၢ အသံတ့ၢ်ခံဂၤလၢတၢ်ဒုးအပူၤန့ၣ်ဒုး တဲဝဲဒၣ်လၢယိၤသုးတကပၤန့ၣ် ကကွၢ်ဆၢန့ၢ်က့ၤဝဲဒၣ် ပှၤခံဂၤအံၤအကၠိၣ်တဲဝဲဒၣ်, ဒ်သိးဒီးလၢတၢ်ဒုးပူၤ အတၢ်သိၣ်တၢ်သီအတၢ်နဲၣ်လီၤအသိးလီၤ. ကွဲးဝဲဒၣ်လၢယိၤကျိာ်တဲဝဲဒၣ် ฝ่ายไทยจะดำเนินการส่งคืนร่างของผู้เสียชีวิต ตามหลักปฏิบัติสากลในการปฏิบัติต่อศพในภาวะสงครามอย่างสมเกียรติต่อไป ကဟ့ၣ်လီၤက့ၤဝဲဒၣ်ပှၤလၢအသံအကၠိၣ်အံၤန့ၣ် တၢ်လၢတၢ်ဒုးပူၤန့ၣ် တဲဝဲဒၣ် အိၣ်စ့ၢ်ကီးဝဲဒၣ်ဒီး အတၢ်သိၣ်တၢ်သီနၤဧၢ, လၢခီပညီန့ၣ် လၢဒုၣ်ဒါမ့ၢ်သံလၢနတၢ်လီၢ်တၢ်ကျဲန့ၣ် နကဘၣ်မၤအကၠိၣ်ကကလဲၣ် တဲဝဲဒၣ်အိၣ်ဒီးအတၢ်နဲၣ်လီၤ, တဲဝဲဒၣ်ကမၤန့ၢ်ဝဲဒၣ်လၢ ကြၢးဒီးအလၤအကပီၤ, ခီပညီကြၢးဒီးသုးလၢအသံသ့ၣ်တဖၣ် အလၤအကပီၤမိၢ်မိၢ်နီၢ်နီၢ်န့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါတစဲးဖိ တဲဝဲဒၣ်လၢ ทั้งนี้ กองทัพบกยังคงยึดมั่นในหลักสิทธิมนุษยชน တဲဝဲဒၣ်လၢတၢ်ဒုးပူၤအဆၢကတီၢ်ဒၣ်လဲာ်န့ၣ် ယိၤသုးသနာ်က့ တဲဝဲဒၣ်ကဟံးဃာ်ဝဲဒၣ် ဟီၣ်ခိၣ်ဖိအတၢ်ခွဲးတၢ်ယာ် ကျၢၤမုဆူ หลักกฎหมายมนุษยธรรมระหว่างประเทศ ထံကီၢ်တဘ့ၣ်ဘၣ်တဘ့ၣ် အတၢ်ခွဲးတၢ်ယာ်သ့ၣ်တဖၣ် ဟံးဃာ်ဝဲ တဲဝဲဒၣ် တခါဒံးက့ၤ တဲဝဲဒၣ် ယိၤန့ၣ် ဟံးဃာ်စ့ၢ်ကီးဝဲဒၣ် Geneva အတၢ်အၢၣ်လီၤအီလီၤ လၢတၢ်ဖီၣ်သမူသုးမ့ၢ်န့ၢ်န့ၣ် တၢ်ကဘၣ်မၤဝဲဒၣ်ကကလဲၣ် လၢအကတၢၢ်န့ၣ်ဒီး တဲဝဲဒၣ်ဒီးသုးလၢအသံသ့ၣ်တဖၣ်စ့ၢ်ကီး တၢ်ကဘၣ်မၤဂ့ၤမၤဝါန့ၢ်ဝဲဒၣ်အကၠိၣ် ဒ်သိးဒီးတၢ်သိၣ်တၢ်သီဟီၣ်ခိၣ်ဒီဖျၢၣ်အတၢ်နဲၣ်လီၤအိၣ်ဝဲဒၣ်အသိးစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. မ့မ့ၢ်ကကါအံၤန့ၣ်ဒုး ယဆိကမိၣ်သးလၢ အဝဲ Cambodia အသုးလၢအသံတ့ၢ်ခံဂၤန့ၣ်ဒီး ယဆိကမိၣ်သးကဘၣ်မၤန့ၢ်က့ၤဝဲဒၣ်ဂ့ၤဂ့ၤဝါဝါလီၤ အကၠိၣ်မး, ကဘၣ်ဆဲးန့ၢ်ဝဲဒၣ်ကသံၣ်ဧါ ကဘၣ်မၤဝဲဒၣ်ကကလဲၣ်န့ၣ်ဒီး ဝံၤဘျီန့ၣ် ကဘၣ်ဆဲးကျိးဆဲးကျၢကဒါက့ၤဝဲ အခိၣ်အနၢ်သ့ၣ်တဖၣ် ဒ်သိးဒီးကဘၣ်ဟဲဟံးက့ၤဝဲဒၣ် အသုးသ့ၣ်တဖၣ်အံၤအကၠိၣ်န့ၣ်လီၤ. တဒွဲၣ်အူတကၠီၤမုၢ်ဂၤဝဲဒၣ်ဘၣ်, ခီပညီန့ၣ်ဒီး ဒ်သိးဒီးပှၤလၢအသံသ့ၣ်တဖၣ်အံၤန့ၣ် အဘူးအတံၢ် ကဟံးန့ၢ်က့ၤဝဲ ဒီးကက့ၤမၤဘူၣ်မၤဘါ ကက့ၤမၤဂ့ၤမၤဝါက့ၤဝဲဒၣ် လၢတဂၤလၢအတၢ်ဘူၣ်တၢ်ဘါဒၣ်ဝဲစုာ်စုာ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. တၢ်တခါအံၤ ဒီးပထံၣ်ဘၣ်လၢတၢ်ဂီၤပူၤန့ၣ်ဒုး ပှၤဒုးအီၣ်မ့ၤ မ့ၤလၢယိၤကီၢ် ข้าวกล่อง မ့ၢ်နီၤ, မ့ၤလၢပှၤမၢလီၤပှၤ order လီၤဃာ်ဝဲဒၣ် လၢ ဆိုင် ပူၤသ့ၣ်တဖၣ်န့ၣ် တဂၤတဘိၣ်ဝံၤဘျီပှၤဒုးအီၣ်ဒီးထံကစီဒီ, ဒီးလၢတၢ်ဂီၤပူၤန့ၣ်ဒုး ပတထံၣ်ပှၤစၢအစုပှၤစၢအခီၣ်ဘၣ်, ကိးဒံကိးဂၤန့ၣ်ဒီး အဝဲအ့ၣ်အ့ၣ်စ့စ့လီၤ. ပှၤ အခီပညီတအိၣ်လၢတၢ်ဆီၣ်သနံးအဖီခိၣ်ဖီလာ်ဘၣ်မး, ပှၤဒုးအိၣ်အီၤအ့ၣ်အ့ၣ်စ့စ့လီၤ. ဒီးမ့မ့ၢ်ဒ်သိးဒီးယိၤအတၢ်ကွဲးသ့ၣ်တဖၣ်န့ၣ်ဒုး ယဆိကမိၣ်သးလၢပှၤသ့ၣ်တဖၣ်အံၤ ပှၤပျၢ်ကွံာ်အသုနၤ တဲတဘၣ်ဘၣ်, ယဆိကမိၣ်သးစံးကန့ၣ်မး. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် အနီၢ်ကီၢ်န့ၣ် တၢ်ကစီၣ်တခါအံၤ ယိၤအတၢ်ကစီၣ်တန့ၢ်ကွဲးလီၤဝဲဒၣ် ကိးခါဒဲးဃၣ်ဃၣ်လီၤ. လၢတၢ်ဖီၣ်သမူချုးန့ၢ်ဝဲဒၣ် Cambodia အသုးလၢတၢ်တဘျီညါအံၤန့ၣ် အဝဲန့ၣ်ဒီးမ့ၢ်ဝဲဒၣ် တၢ်ဒုးအမဲာ်သၣ်ဖဲကိးဝဲ စမ်တဲ အတၢ်လီၢ်န့ၣ်လီၤ. စမ်တဲန့ၣ် အိၣ်ဝဲဒၣ်လၢ ကီၢ်ဆၣ်န့ၣ် ကိးဝဲဒၣ်လၢ กันทรลักษ์ လၢကီၢ်ရ့ၣ်ဃီန့ၣ် လၢစံးစက့ၤတကပၤန့ၣ်လီၤ. ပာ်ဖျါဒုးသ့ၣ်ညါ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.